ဂီၤလၢအဂ့ၤ, ဂီၤလၢအဂ့ၤ ပုၢ်ဖိဝဲၢ်ဖိသ့ၣ်တဖၣ်တဘျီကဒီး ဒီပုၢ်ဒီဝဲၢ်သ့ၣ်တဂီၤညါအံၤ ကဲဝဲတၢ်ကစီၣ်ခံခါတခါ, တၢ်ကစီၣ်တခါအံၤန့ၣ် ဒီပုၢ်ဒီဝဲၢ်သ့ၣ် အဝဲကဲဝဲဒၣ် ယိၤသုးသ့ၣ်တဖၣ်န့ၣ်ဒီး ဖီၣ်ဝဲဒၣ် ပသၢသၣ်, ပသၢသၣ်ဂီၤလၢအဟဲဝဲဒၣ်လၢကီၢ်ပယီၤသ့ၣ်တဖၣ် လၢထံဆၢကီၢ်ဆၢတၢ်လီၢ်တတီၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲယဟံးန့ၢ်လၢ AAC Asian News post လီၤဝဲဒၣ်ကအိၣ်ဖဲ တခီနၣ်ရံၣ်မးတတုၤတဝါဒံးဘၣ်. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် ด่านศุลกากรแม่สอด ทหารพราน ตรวจยึดหอมแดง ลักลอบหนีภาษีข้ามแดน 600 กิโล အဝဲန့ၣ် တၢ်ကစီၣ်ခိၣ်တီတဲဝဲဒၣ်လၢတၢ်ခိတၢ်သွဲလၢဝ့ၢ်မဲဆီး ဖီၣ်လီၤဝဲဒၣ်သးစုဒီးယိၤသုးဖါသူန့ၣ်ဒီး ဖီၣ်ဝဲဒၣ်ပသၢဂီၤ လၢအဟဲခီဟုၣ်ဝဲဒၣ်လၢယိၤကီၢ် လၢအတဟဲခီဖျိကျဲလၢအဖိးသဲစးဘၣ်သ့ၣ်တဖၣ် ခဲလၢာ်အကံလိ 600 န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီအနီၢ်ကီၢ်န့ၣ်ဒုး ထံဆၢကီၢ်ဆၢ တၢ်အိၣ်သးန့ၣ်ဒုး ဘၣ်တဘျီ ယဆိကမိၣ်သးပှၤတနီၤနီၤတသ့ၣ်ညါဝဲဒၣ်ဘၣ်သ့နၤ, ဘၣ်ဃးဒီးတၢ်ကၠီၤထီၣ်ကၠီၤလီၤတၢ်ဖိတၢ်လံၤကကအံၤန့ၣ် အဃိသတးဒီးအနီၢ်ကီၢ်န့ၣ်ဒုး မ့ၢ်ဘၣ်မၤလၢတၢ်သိၣ်တၢ်သီသပှၢ်ကတၢၢ်န့ၣ်ဒုး အကမၣ်တၢ်သိၣ်တၢ်သီစဲဃဲၤ ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢကဲကီၢ်ခံဘ့ၣ် တၢ်ရ့လိာ်မုာ်လိာ် ပှၤလဲၤခီလၢန့ၣ် ပှၤဟဲခီလၢအံၤ ပှၤလဲၤခီဒီး ဘၣ်ဘျီဘျီန့ၣ်ဒီး ပကတဲတ့ၢ်မးလၢ ပှၤဘၣ်မူဘၣ်ဒါသ့ၣ်တဖၣ်မၤဝဲဒၣ်ဒ်သိးဒီး တထံၣ်တသ့ဘၣ်အိၣ်က့ၤ အဃိသတးဒီးန့ၣ်ဒီး အနီၢ်ကီၢ်န့ၣ်မး မ့ၢ်မၤလၢတၢ်သိၣ်တၢ်သီနီၢ်ကီၢ်န့ၣ်ဒုး အကမၣ်တၢ်သိၣ်တၢ်သီသပှၢ်ကတၢၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်အဆူမဲာ်ညါ တဲဝဲဒၣ်လၢဝ့ၢ်မဲဆီးတၢ်ခိတၢ်သွဲအကစၢ် အဝဲပာ်ဖှိၣ်ထီၣ်လိာ်ဝဲဒၣ်အသးဒီးယိၤသုးဖါသူနီၣ်ဂံၢ် 35 အသုးရ့ၣ်ဖိ လၢအအိၣ်ဆီလီၤဝဲဒၣ်အသးလၢတၢ်လီၢ်တတီၤ နီၣ်ဂံၢ် 3 5 ဝး 6 အဝဲဒၣ်ဒီးပှၤဘၣ်မူဘၣ်ဒါ လၢအဝဲတၢ်သူၣ်တၢ်ဖျး တၢ်ချံတၢ်သၣ်သ့ၣ်တဖၣ် အတၢ်သမံသမိးအလီၢ်န့ၣ်ဒီး အသုဝဲဟးဆှၣ်ဝဲဒၣ်တၢ်တဲဝဲဒၣ်လၢထံဆၢကီၢ်ဆၢန့ၣ် အနီၢ်ကီၢ်န့ၣ်ဒုး အတၢ်ဆှၣ်တၢ်န့ၣ်ဒီး ကိးမံၤဒဲးလီၤ. မ့ၢ်ထံၣ်ကသံၣ်ကသီဒီးဖီၣ်, မ့ၢ်ထံၣ်ပှၤဟဲခီဃီၤလၢတဖိးသဲစးဘၣ်သ့ၣ်တဖၣ်ဒီးဖီၣ်, မ့ၢ်ထံၣ်ပံၤ မ့ၢ်ထံၣ်မတၤဒ်လဲၣ်ဒီးဖီၣ်, တၢ်စုကဝဲၤသ့ၣ်တဖၣ် အခီပညီန့ၣ်ဒီး မၤကိးမံၤဒဲးမး, ခီဖျိလၢတၢ်ကလုၢ်လၢတၢ်ဖီခိၣ်လီၤအဃိသတးဒီးန့ၣ်ဒီး အသုဝဲဘၣ်ဟးဆှၣ်တၢ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်ဖဲအသုဝဲသ့ၣ်တဖၣ် ဟးဆှၣ်တၢ်အဆၢကတီၢ်ခါန့ၣ်ဒီး လဲၤဘၣ်ဝဲဒၣ်တီၤလၢမဲၢ်တရံး တဲဝဲဒၣ် မဲၢ်တရံးလၢ ပသ့ၣ်ညါအီၤဂ့ၤန့ၣ်လီၤ, မဲၢ်တရံးဆိကျိ မဲၢ်တရံးန့ၣ်လီၤ. လဲၤဝၢ်လီၤဆှၣ်ဝဲဒၣ်တၢ်လၢ အဝဲချံတၢ်ခီထီၣ်ခီလီၤအလီၢ် ဖဲမဲၢ်တရံးနီၤ บ้านแม่เสลียงหลวง หมู่ที่ 2 ตำบลแม่สอง อำเภอท่าสองยาง จังหวัดตาก ဖဲန့ၣ်န့ၣ်ဒီး လဲၤထံၣ်ဝဲဒၣ်လၢယခွါကီၤလၤတဂၤ ယဆိကမိၣ်ကမ့ၢ်ကီၤလၤလီၤ တၢ်မံၤလၢအါလံ နီၤ တဲဝဲဒၣ်ထံၣ်ချုးဝဲဒၣ်အါလံ မ့ၢ်ပှၤကီၢ်ပယီၤဖိတဲဝဲ ဝံၤဘျီန့ၣ်ဒီး ပၣ်ဃုာ်ဝဲဒၣ်ဒီးအကါတခိၣ်နီၤ ကါတီတၢ်တခိၣ် အလွဲန့ၣ်ဒီး brown နီၤ silver brown ဝံၤဘျီန့ၣ် အဝဲထံၣ်ဝဲဒၣ်လၢကါတခိၣ်န့ၣ်အပူၤန့ၣ်ဒီး အိၣ်ဝဲဒၣ်ဒီးပသၢဂီၤခဲလၢာ် အတဲ 40 နီၤ ပသၢဂီၤအတဲ 40 န့ၣ်ဒီး ပာ်ဖှိၣ်ဝဲဒၣ် အကံလိန့ၣ်ဒီး ကအိၣ်ဝဲဒၣ်အကံလိ 600 န့ၣ်လီၤ. အိၣ်ဝဲဒၣ်ပှဲၤဝဲဒၣ် အကါတဘ့ၣ်န့ၣ် အလီၢ်ခံန့ၣ် အဃိသတးဒီးန့ၣ်ဒီး သံကွၢ်သံဒိးဝဲဒၣ်အါလံ ယခွါကီၤလၤတဂၤန့ၣ်ဒီး အဝဲပာ်ဖျါထီၣ်ဝဲဒၣ်လိၤလိၤ တဲဝဲဒၣ်ပသၢဂီၤသ့ၣ်တဖၣ်အံၤန့ၣ်ဒီး သးမၢလီၤန့ၢ်လၢကညီကီၢ်တကပၤန့ၣ် ဝံၤဘျီန့ၣ်ဒီး သးကလဲၤဆှၢတီၤကဒီး လၢမဲၢ်တီၢ် ကမ့ၢ်လၢလဲၤကၠီၤဆါလဲၤ ဆှၢန့ၢ်ဖီၣ်သဲးလၢပှၤဆဲတဖျၢၣ်ဖျၢၣ်အပူၤကကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ကွဲးလီၤဝဲဒၣ်လၢယိၤကျိာ် တဲဝဲ จึงควบคุมตัวผู้กระทำความผิด พร้อมของกลางพืชผลทางการเกษตร หอมแดง 600 กิโล และรถยนต์จำนวนหนึ่งคัน ส่งให้กับเจ้าหน้าที่ศุลกากรแม่สอด และเจ้าหน้าที่ด่านตรวจพืชแม่สอด เพื่อดำเนินคดีตามกฎหมายต่อไป နီၤ တဲဝဲဒၣ်လၢ အဝဲ တုၤမ့ၢ်လၢကကန့ၣ်ဘျီန့ၣ်ဒီး ဘၣ်ဖီၣ်ဝဲဒၣ် ယခွါကီၤလၤအမံၤလၢအါလံတဂၤန့ၣ် ဝံၤဘျီန့ၣ်ဒီး ပၣ်ဃုာ်ဝဲဒၣ်ဒီး တၢ်မတၤဒ်လဲၣ် အဝဲပသၢဂီၤသ့ၣ်တဖၣ် ဒီးကါတဆိ တဲဝဲဒၣ် ဝံၤဘျီန့ၣ်ဒီး ဘၣ်တၢ်လိာ်ဘၢလိာ်ကွီၢ်အီၤ လၢရူလၢတ့န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ် တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်ဒ်သိးဒီးယတဲလီၤ. ယဆိကမိၣ်သးပှၤတနီၤနီၤန့ၣ် ဒုးတသ့ၣ်ညါဝဲဒၣ်ဘၣ်. အဃိသတးဒီးန့ၣ်ဒီး ဘၣ်ပလီၢ်သးနီၤ လၢထံဆၢကီၢ်ဆၢ ဒ်သိးဒီးယဲဒၣ်ယနီၣ်ဘၣ်လၢညါတဘျီ ယကလဲၤဟ့ၣ်တၢ်မၤစၢၤ လၢကညီကီၢ်န့ၣ်ဒီး တိလိာ်သးဒီးယိၤသုးက့လီၤ. အဝဲတိဝဲဒၣ်ဘုဘ့ၣ်ဘုသးပှဲၤကါလၢတၢ်လီၢ်ခံ သးကမၤကီမၤခဲယၤဒီး ယကနၣ်ဒုးမ့ၢ် အတၢ်ခါန့ၣ်ဒုး တကမၣ်ဘၣ် အဘၣ်လီၤအတၢ်န့ၣ် တၢ်မ့ၢ်တၢ်ခီန့ၣ်ဒီး ယဲဒၣ်ယကဲပှၤကညီတဂၤလၢပကတဲတ့ၢ်မး ပတၢ်လဲၤခီဖျိအါလံဒီး ယတၢ်ပာ်ယိၣ်ဘၣ်ဘီတအိၣ်က့ဘၣ်. ယဆိကမိၣ်သးမ့ၢ်ဖီၣ်ဒီးဖီၣ်မၤတဘၣ်ဘၣ် အတဲဒုးအတဲယၤမး တဲဝဲဒၣ် သးမ့ၢ်ဖီၣ်နၤသ့ တဲဝဲဒၣ် ဒီးမ့ၢ်တၢ်ခါန့ၣ် ယတတဲအါတၢ်ဘၣ်. ခီဖျိလၢနဆှၢဟးထီၣ်တၢ်ဖိတၢ်လံၤ လၢအတဘၣ် ပကတဲဒ်လဲၣ် လၢအတခီဖျိ တၢ်ခိတၢ်သွဲအကျဲဘၣ် တဲဝဲဒၣ် ခီဟုၣ်ကကန့ၣ်မး. အဃိသတးဒီးန့ၣ်ဒီး မၤတဘၣ်ဘၣ် လၢခံဘျီန့ၣ်ဒီး တဲဝ့တဲဝီၤတၢ်ဒီးအဝဲ တဲဝဲဒၣ်အသးကညီၤယၤ အဃိသတးဒီးန့ၣ် တဖီၣ်ယၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢခံ မ့ၢ်ထံၣ်ကယၤတဘျီကကအံၤန့ၣ် သးကဖီၣ်ယၤတဲဝဲ, ဒီးဟ့ၣ်က့ၤယၤဒီးဘုဘ့ၣ်ဘုသးသ့ၣ်တဖၣ်ခဲလၢာ်ခဲဆ့လီၤ. တမၤတဟံးယတၢ်နီတမံၤဘၣ်, တအီၣ်လီၤယၤကျိၣ်စ့နီတဘးဘၣ်. အဃိသတးဒီး ယဆိကမိၣ်ယခွါကီၣ်လၢ်သနာ်က့န့ၣ်ဒီး အတၢ်န့ၣ်ကလွဲသးကကန့ၣ်လီၤ. ဘၣ်တဘၣ်တသ့ၣ်ညါဝဲဒၣ်ဘၣ်သ့, ဘၣ်ဝဲဒၣ်တီၤလၢ အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်လဲၤလၢဝၢ်လီၤဝဲဒၣ်ဖဲန့ၣ်န့ၣ်ဒီး ပှၤပဖီတံၢ်ဃာ်ဝဲဒၣ်အီၤန့ၣ်, အဃိသတးဒီးန့ၣ်ဒီး ယဆိကမိၣ်ပသၢဂီၤအကံလိ 600 လီၤဒုး ဘၣ်တဘၣ်က လိၣ်ပကတဲဒ်လဲၣ် ထီၣ်တၢ်မူၤတၢ်ရၤဒီး မ့ၢ်အၢၣ်လီၤတၢ်ကမူၤတၢ်ကမၣ် မနုၤမတၤဒ် ယဆိကမိၣ်သးဘၣ်တဘၣ်ကပူၤဖျဲးသ့မး, တမ့ၢ်တၢ်လၢအကမၣ်တၢ်သိၣ်တၢ်သီဒိၣ်ဒိၣ်မုၢ်မုၢ်မး, တမ့ၢ်ဒ်သိးဒီးကျိဒီးဝၣ်ဒီး ပံၤဒီးညါဖီဒီးကသံၣ်မနုၤမတၤသ့ၣ်တဖၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးလၢမဲၢ်တရံး ပှၤဖီၣ်ဝဲဒၣ်ခွါကီၣ်လၢ်တဂၤန့ၣ်လီၤ. ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.